ပၢ်, အဝဲ, မီတကါကတံာ်နၤဧၢ, ကဟဲလီၤပှၤဘုသးဒီး မီတကါလီၤဘျၢလၢမဲာ်ကျါဘျီ လဲၤက့ၤတန့ၢ်လၢၤဒီး, ဘၣ်ကိၢ်တဘၣ်ဂီၤ, ဃၣ်တန့ၢ်ဘၣ်ဒီး, အဝဲအိၣ်ခိးပှၤကါ, မ့ၢ်ဟဲတွံၢ်ထီၣ်က့ၤထံၣ် တၢ်ကါတမ့ၢ် four wheel ဘၣ်မ့ၢ်ကါအံၤလီၤပှၢ်, ခိးကွၢ်တကၠိဖိမး, စီကဲ စီကဲ, ပျံၤသီၣ်တဲာ်လံ, အတၢ်န့ၣ်လၢ ဒီးအ့မလဲပှ့ၤဒီး, အ့မလဲပှ့ၤလီၤမးလၢဖဲန့ၣ်န့ၣ်, အတၢ်န့ၣ် အ့မလဲပှ့ၤဒီးလၢလီၤလံ နအီၣ်နီတဘၣ်လၢၤဘၣ်, တကိးခံကိးသၢကိးလွံၢ်ကိးယဲၢ်ကိး ကစၢ်အီၣ်ဘၣ် 50. ဟိယိ ဟိယိ, န့ၣ်လံဧါ, ဟဲက့ၤမၤကလဲၤတၢ်လၢ ဟဲဆိလံဒွဲ, န့ၣ်, ဟဲဆိလံမ့ၢ်, ဟဲကီ, ဟဲဆိ, ဟဲဆိ, ဟဲကီ, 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 ဟဲဒံး, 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 တန့ၢ်ဘၣ်တကဘိးတၢ်လံန့ၣ်ဒီး ဟဲဒံး, ဟဲဒံး, အိၣ်န့ၣ်ကွံာ်ဒီးကဒါ, အစိၤဒီးကဒါကဲ, တၢ်တလိၣ်ဘၣ်, ဆိကီ, ဆိကီ, OK.